ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 7 သီ 2022, ဒီးပကမၤလိသကိးလံာ်ထါစံးထီၣ်ပတြၢၤ အယုၢ် 68 အဆၢဖိ 1 ပတုၤလၢ 35 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, နအဲၣ်ပှၤကွံပှၤ နဆှၢပှၤ နဆိၣ်ဂ့ၤပှၤ, ပတုၤလၢလါနိၣ်ဝ့ဘၢၣ် 7 သီတသီ ပစံးဘျုးက့ၤနၤလီၤ. နဲဒၣ်အံၤ နမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလၢပဂီၢ်လီၤ. နမၤထီၣ်ကျဲလၢပှၤအံၣ်စရ့လးဖိအဂီၢ် နဆှၢအဝဲသ့ၣ်တဖၣ်, ဒီးပကမၤလိသကိးလံာ်ထါစံးထီၣ်ပတြၢၤ သိၣ်လိပှၤလၢနကျဲမုၢ်ကျဲတီအပူၤ ဒ်သိးပကလဲၤတၢ် ဒ်နတၢ်ဘၣ်အသးအသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ အယုၢ် 68 အဆၢဖိ 1 ပတုၤလၢ 35, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ ပှၤဂီၢ်မုၢ်အတၢ်မၤနၢၤအတၢ်သးဝံၣ်အံၤန့ၣ်လီၤ. ပှၤဂီၢ်မုၢ်အတၢ်မၤနၢၤအတၢ်သးဝံၣ်, အဝဲန့ၣ်လၢခ့ခါပှၤကညီကျိာ် အဝဲဟ့ၣ်တ့ၢ်ဃာ်ဝဲအခိၣ်တီအံၤန့ၣ်လီၤ. ဒီးလၢကလီအကျိာ်လၢ Harper Study Bible ညါပူၤန့ၣ် စံးဝဲဒၣ်အခိၣ်တီမ့ၢ်ဒ်အံၤမ့ၢ်ဝဲဒၣ် The God of the whole earth, ဟီၣ်ခိၣ်ဒီတဘ့ၣ်ညါအယွၤလီၤ. အဝဲန့ၣ်နီၤလီၤဝဲဒၣ် အိၣ်လွံၢ်တီၤယဲၢ်တီၤန့ၣ်လီၤ. တၢတတီၤန့ၣ်မ့ၢ်ဝဲဒၣ် The God of Exodus, ခံခါတခါန့ၣ် The God of the wilderness, သၢခါတခါန့ၣ် The God of Canaan conquest, ဒီးလွံၢ်ခါတခါန့ၣ် တဲဒၣ်လၢ The God of Zion, ယဲၢ်ခါတခါန့ၣ် တဲဒၣ်လၢ The God of sanctuary, အခီပညီန့ၣ် ကစၢ်ယွၤလၢတၢ်စီတၢ်ဆှံအလီၢ်, ကစၢ်ယွၤလၢကစၢၢ်စံနါ, ကစၢ်ယွၤလၢတၢ်နုာ်လီၤဆူကီၢ်ကနၤအၣ်အပူၤ, ကစၢ်ယွၤလၢပှၢ်မုၢ်ကနၢ, ကစၢ်ယွၤလၢ အခီပညီန့ၣ် အဆၢထွါထီၣ်အဝဲဒၣ်သ့ၣ်တဖၣ် လၢတၢ်ကဲကုၢ် Exodus, the God of the Exodus အံၤန့ၣ်လီၤ. အဃိသတးဒီးပတၢ်အိၣ်မူအပူၤန့ၣ်န့ၣ် အိၣ်ဒၣ်ကစၢ်ယွၤဆှၢပှၤ, ကစၢ်ယွၤဆိၣ်ဂ့ၤပှၤ တနံၤဘၣ်တနံၤ တသီဘၣ်တသီလီၤ. ကစၢ်ယွၤအကလုၢ်ကထါစံးဝဲဒၣ်လၢ အဘျုးအဖှိၣ်အသီသီအိၣ်လၢပဂီၢ်ကိးဂီၤဒဲးလီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူအံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ်န့ၣ် အိၣ်ဝဲဒၣ်ဖဲအဆၢဖိ 19 န့ၣ်လီၤ. မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. အခီပညီန့ၣ် ကစၢ်ယွၤန့ၣ် ဆှၢဒၣ်ပှၤကိးမုၢ်နံၤဒဲး ပတၢ်အီၣ်တၢ်အီအဂီၢ် ပတၢ်အိၣ်တၢ်ဆိးအဂီၢ် ကလံၤလၢပကသါအဂီၢ် ဒီးတၢ်ကပီၤလၢပကထံၣ်အီၤအဂီၢ် ခဲလၢာ်ခဲဆ့န့ၣ် ကစၢ်ယွၤန့ၣ် ဝံပတၢ်ဝံတၢ်ယိးသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်လီၤဘှံးလီၤတီၤအိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ပှၤလၢအဝံတၢ်ဝံတၢ်ယိးသ့ၣ်ဧၢ, ဟဲဆူယအိၣ်တက့ၢ်အံၤန့ၣ်လီၤ. အဃိသတးန့ၣ်ဒီး လံာ်ထါစံးထီၣ်ပတြၢၤ အဆၢဒိၣ် 68 အဆၢဖိ 19 န့ၣ်န့ၣ် မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤတက့ၢ်. တၢ်အုၣ်က့ၤခီၣ်က့ၤန့ၣ် မ့ၢ်ယွၤလီၤ. ဒီးတၢ်ကလုၢ်ထူအဂၤတတီၤန့ၣ် အိၣ်ဝဲဒၣ်ဖဲအဆၢဖိ 32 န့ၣ်လီၤ. အဆၢဖိ 32 န့ၣ်စံးဝဲဒၣ်, ဟီၣ်ခိၣ်အဘီအမုၢ်သ့ၣ်ဧၢ, သးဝံၣ်ထီၣ်ယွၤတက့ၢ်, စံးထီၣ်ပတြၢၤယွၤတက့ၢ်. ဟီၣ်ခိၣ်အဘီအမုၢ် မုၢ်မဆါတနံၤညါအံၤန့ၣ်န့ၣ် အိၣ်ဒၣ်ပာ်ဒိၣ်ပာ်ထီအသး စံးထီၣ်ပတြၢၤလီၤက့ၤအသးလၢအတၢ်သ့ၣ်ညါနၢ်ပၢၢ် အတၢ်စုတၢ်ကဝဲၤ ဒီးအတၢ်လဲၤထီၣ်လဲၤထီ ဒီးအတၢ်အီၣ်ကုၢ်အီပှဲၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး စီၤဒၤဝံးစံးဝဲဒၣ်လၢ ဟီၣ်ခိၣ်အဘီအမုၢ်သ့ၣ်ဧၢ, တမ့ၢ်ဒ်မြေဟာ ငါတို့မြေပါ, ဒီမြေဟာ ဘုရားသခင် ပေးသနားတော်မူသော အမွေဥစ္စာ ဖြစ်ပါတယ်. အဃိသတးန့ၣ်န့ၣ်ဒီး တၢ်ကလုၢ်ထူအိၣ်ဝဲဒၣ်ခံတီၤလီၤ. ဟီၣ်ခိၣ်ဘီမုၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤ, မ်အဘၣ်တၢ်စံးထီၣ်ပတြၢၤတက့ၢ်. တၢ်ကတိၤလၢညါန့ၣ်န့ၣ် ယွၤကတဲာ်ကတီၤကျဲတဘိလၢပဂီၢ်လီၤ. ပကလဲၤတၢ်လၢပမဲာ်ညါန့ၣ်န့ၣ် အခီပညီ ပကထွါလီၤအဂီၢ်ဒီး ပထွါလီၤတဘၣ်. အခီပညီန့ၣ်န့ၣ် ပှၤမၢကဲကုၢ်တံၢ်ဃာ် ပှၤအံၣ်စရ့လးဖိဘၣ်ဆၣ်က့န့ၣ်ဒီး ကစၢ်ယွၤကတဲာ်ကတီၤ the way of Exodus ဒီးကစၢ်ယွၤကတဲာ်ကတီၤ the way of the wilderness, the way of conquering Canaan ကီၢ်ကနၤအၣ်တၢ်ကမၤနၢၤအဂီၢ်န့ၣ် ကစၢ်ယွၤကတဲာ်ကတီၤကျဲလၢအဝဲသ့ၣ်တဖၣ်အဂီၢ်, ဒီး the way of အခီပညီန့ၣ်န့ၣ် sanctuary ပကတုၤအိၣ်လၢတၢ်လီၢ်စီဆှံအဂီၢ်, ဒီးပကမၤနၢၤတၢ်အဂီၢ်, အဝဲဆၢန့ၣ် ကစၢ်ယွၤကတဲာ်ကတီၤန့ၢ်ကျဲလၢပဂီၢ်ခဲလၢာ်ခဲဆ့လီၤ. လၢလံာ်စီဆှံတတီၤအံၤန့ၣ် စံးဝဲဒၣ်လၢ ယွၤဝံပတၢ်ဝံတၢ်ယိးဒီး ကစၢ်ယွၤဆှၢပှၤလီၤ. ယွၤအိၣ်ဒီးအလ့ၣ်ခၣ် 2000, ဒီးအဝဲဆှၢပှၤလီၤ. အဝဲဒိးလၢတၢ်အၢၣ် ဒီးထံၣ်ကျဲဒီးဆှၢပှၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. ဒီးပတၢ်ဂ့ၢ်မိၢ်ပှၢ်န့ၣ်, တၢ်ဂ့ၢ်မိၢ်ပှၢ်လၢပကမၤလိသကိး ဖိမုၣ်ကန့ၣ် ပတဲ Harper အခီပညီန့ၣ် Study Bible အတၢ်ဂ့ၢ်မိၢ်ပှၢ်ဒီး ပသးပ့ၤနီၣ်ပတၢ်ဂ့ၢ်မိၢ်ပှၢ်, ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် မၤကျဲလဲၤထီၣ် ဝံတၢ်ဝံ, ကစၢ်ယွၤန့ၣ်မၤကျဲလၢပဂီၢ်, ဒီးကစၢ်ယွၤန့ၣ်လဲၤထီၣ်လၢပမဲာ်ညါ, ဒီးကစၢ်ယွၤန့ၣ်ဝံစၢၤပှၤ ပတၢ်ဝံတၢ်ယိး ပတၢ်အီၣ်တၢ်အီတၢ်လၢအလိၣ်ဒီးပှၤခဲလၢာ်န့ၣ်, အဃိသတးန့ၣ် ကတဲာ်ကတီၤန့ၢ်ပှၤ ဒီးပတြၢၤအီၤလၢလီၢ်စီဆှံန့ၣ်လီၤ. ဒီးကစၢ်ယွၤန့ၣ်ဆှၢပှၤလၢကစၢၢ်စံနါ, ဒီးကစၢ်ယွၤန့ၣ်ဆှၢပှၤဆူ အခီပညီန့ၣ် တၢ်စံးထီၣ်ပတြၢၤကစၢ်ယွၤအလီၢ်စီဆှံအပူၤ, အဃိသတးန့ၣ် ပဘၣ်စံးထီၣ်ပတြၢၤက့ၤကစၢ်ယွၤ, အဝဲန့ၣ်မ့ၢ်လံာ်စီဆှံတတီၤအံၤ အတၢ်သိၣ်လိပှၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဒုၣ်ဒါပြံပြါပှ့ၤကွံာ်ဝဲ, တၢ်လၢကစၢ်ယွၤအလဲၤတၢ်လၢပမဲာ်ညါန့ၣ် ကစၢ်ယွၤဟီထီၣ်ကွံာ် ဒုၣ်ဒါယဲန့ၣ် ပြံပြါပှ့ၤကွံာ်ဝဲ, ပှၢ်မုၢ်ကနၢမၤထီၣ်ကျဲအံၤန့ၣ်လီၤ. အခီပညီန့ၣ်န့ၣ် လၢဝံယၡါယၤစ့ၢ်ကီးန့ၣ် စံးဝဲဒၣ် ကတဲာ်ကတီၤက့ၤ ယွၤအကျဲမုၢ်ကျဲဘိသ့ၣ်တဖၣ်တက့ၢ်. မုၢ်မဆါတနံၤ ပှၤမၤထီၣ်ကျဲဆူအခီပညီန့ၣ်န့ၣ် တၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ်, ခိခိၣ်ပှၢ်လၢ်ကျါလၢညါခီန့ၣ် ပကျဲတအိၣ်တၢ်တအိၣ်ဒီး ခဲအံၤလၢဒူသဝီစ့ၢ်ကီးန့ၣ် ပှၤမၤထီၣ်ကျဲလီၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ်မၤန့ၢ်ပကျဲလၢပှၢ်မုၢ်ကနၢ, ကျဲလၢပှၤလဲၤအီၤညီနုၢ်န့ၣ်န့ၣ် အိၣ်ဝဲလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ် တဒုးလဲၤလၢအဝဲကျဲလၢပှၤလဲၤညီနုၢ်, မ့မ့ၢ်တခီန့ၣ် ဘၣ်လဲၤခီဖျိဒၣ်ကစၢၢ်စံနါ, ဒီးလၢကစၢၢ်စံနါန့ၣ်န့ၣ် အဝဲန့ၣ် ကစၢ်ယွၤဟ့ၣ်လီၤအဝဲသ့ၣ်တဖၣ်လၢတၢ်သိၣ်တၢ်သီ, ဒီးဘၣ်လဲၤခီဂာ် ပီၣ်လဲၣ်ဂီၤသ့ၣ်တဖၣ်, ဒီးမၤနၢၤကွံာ်ဒုၣ်ဒါ, မၤလီၤပြံလီၤပြါဝဲဒၣ်န့ၣ်လီၤ. အဆၢဖိ 1 ပတုၤလၢအဆၢဖိ 6 လီၤ. လၢဖုမ့ၢ်စံးန့ၣ် တဲဒၣ်လၢစီၤဒၤဝံးအထါ တၢ်သးဝံၣ်လၢတၢ်အခိၣ်အဂီၢ်, အဝဲန့ၣ်တၢ်သးဝံၣ်လၢ chief musician န့ၣ်, အဝဲဒၣ်ကသိၣ်လိဝဲဒၣ်ပှၤဂီၢ်မုၢ်ဒီးကသးဝံၣ်တၢ်အဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 6 လီၤ. အဆၢဖိ 1 ပလၢ 6 န့ၣ် စံးဝဲဒၣ်, ယွၤဧၢ, ဂဲၤဆၢထၢၣ်တက့ၢ်. မ်အဒုၣ်အဒါလီၤပြံလီၤပြါတက့ၢ်. ပှၤလၢအသးဟ့အီၤတဖၣ်န့ၣ် မ်အဃ့ၢ်တၢ်လၢအမဲာ်ညါတက့ၢ်. အဃိသတးန့ၣ်ဒီး ကစၢ်ယွၤမ့ၢ်ဂဲၤဆၢထၢၣ်, အဃိသတးန့ၣ်ဒီး ဒုၣ်ဒါသ့ၣ်တဖၣ် ပဒုၣ်ပဒါသ့ၣ်တဖၣ် လီၤပြံလီၤပြါကွံာ်ဝဲဒၣ်န့ၣ်လီၤ. ဒ်မ့ၣ်အူခူၣ်လၢတၢ်ဟီထီၣ်ကွံာ်အီၤအသိးန့ၣ်, တၢ်လၢမ့ၣ်အူခူၣ်န့ၣ် နမ့ၢ်ဝံၣ်အီၤတဘျီဃီဒီး အဝဲဆၢန့ၣ်ဒံကွံာ်လီၤ. ဒ်မ့ၣ်အူခူၣ်လၢဘၣ်တၢ်ဟီထီၣ်ကွံာ်အီၤအသိးန့ၣ် ဟီထီၣ်ကွံာ်အီၤ, ဒ်ဃိးပှ့ၤဝဲလၢမ့ၣ်အူအမဲာ်ညါအသိးန့ၣ်, မ်ပှၤတီတလိၤဟးဂီၤလၢယွၤအမဲာ်ညါတက့ၢ်. အဃိသတးန့ၣ် တၢ်မ့ၢ်ကိၢ် နမ့ၢ်မၤတၢ်ကိၢ်ဒီး ဃိးထံန့ၣ်ပှ့ၤလီၤကွံာ်ဝဲဒၣ်လီၤ. အဆၢဖိ 3 န့ၣ်န့ၣ် မ့မ့ၢ်ပှၤတီပှၤလိၤန့ၣ် မ်အသးခုတက့ၢ်. မ်ပှၤသူၣ်ဖှံသးညီလၢယွၤအမဲာ်ညါတက့ၢ်. မ့ၢ်လံ, မ်အသူၣ်ဖှံသးညီဒီးတၢ်သူၣ်ခုသးခုန့ၣ်တက့ၢ်. အဃိသတးန့ၣ်ဒီး ပှၤတီလိၤဆၢန့ၣ်ကဘၣ်သးခု, ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် သးခုစ့ၢ်ကီး. နကျဲမ့ၢ်တအိၣ်ဘၣ်ဆၣ်သးခုဘၣ်ဆၣ်မး ဘၣ်မနုၤအဃိသတးန့ၣ်န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်တၢ်လၢနဂီၢ်လီၤ. ပတၢ်အိၣ်မူန့ၣ်န့ၣ် တမ့ၢ်လၢ ပကအိၣ်ဒီးတၢ်သူၣ်အုးသးအုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ မဲာ်ထံမဲာ်နိသ့ၣ်တဖၣ်ဘၣ်. လၢတၢ်သ့ၣ်တဖၣ်ခဲလၢာ်အပူၤန့ၣ်န့ၣ် ကစၢ်ယွၤအကျဲအိၣ်ဝဲဒၣ်လၢတၢ်မၤနၢၤအဂီၢ်န့ၣ်လီၤ. အဆၢဖိ 4 အံၤန့ၣ်စံးဝဲဒၣ်, သးဝံၣ်ထီၣ်ယွၤ, သးဝံၣ်ထီၣ်အမံၤတက့ၢ်. မၤကျဲတဘိလၢပှၤလၢအဒိးထီၣ်တၢ်လၢပှၤမုၣ်ကနၢတဂၤန့ၣ်အဂီၢ်လီၤ. အခီပညီန့ၣ်န့ၣ် ပှၤလၢကလဲၤတၢ်လၢပှၤမုၣ်ကနၢအဂီၢ်ဒၣ်လဲာ် ကျဲတအိၣ်ဘၣ်. ပှၤဂီၢ်မုၢ်ဃုကလီၤဘျဲၣ်ဝဲန့ၣ် အမံၤမ့ၢ်ယွၤလီၤ. သူၣ်ဖှံသးညီလၢအမဲာ်ညါတက့ၢ်. အဃိသတးန့ၣ်န့ၣ်ဒီး အိၣ်ဒၣ်ပကဘၣ်အိၣ်ဒီးတၢ်သူၣ်ခုသးခု သူၣ်ဖှံသးညီ သန့ၤပသးလၢကစၢ်ယွၤ နာ်ကစၢ်ယွၤ ပိာ်ကစၢ်ယွၤအကျဲ ဒီးလဲၤတၢ်လၢတၢ်သူၣ်ဒူသးဒူအပူၤန့ၣ်လီၤ. အဆၢဖိ 5 န့ၣ်န့ၣ် ယွၤလၢအအိၣ်လၢအလီၢ်စီဆှံပူၤန့ၣ် မ့ၢ်ပှၤဖိၣ်ဃဲအပၢ်, ဒီးပှၤလၢအစံၣ်ညီၣ်ပှၤမုၣ်န့ၣ် ပှၤမုၣ်ကမဲအကီၢ်လီၤ. ကစၢ်ယွၤန့ၣ်န့ၣ် အိၣ်ဒၣ်လၢဒၣ်ပှၤလၢအဘၣ်တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်အဂီၢ်လီၤ. ပှၤလၢအအိၣ်သ့ၣ်တဂၤဧိၤန့ၣ် ယွၤပာ်ဝဲလၢအဟံၣ်ပူၤလီၤ. အဃိသတးန့ၣ် ပှၤမ့ၢ်အိၣ်ထဲတဂၤဧိၤ သယုၢ်သညိ အဝဲန့ၣ်ကစၢ်ယွၤန့ၣ် သညိကစၢ်ယွၤန့ၣ် စိာ်ထီၣ်ဒီးပာ်အီၤလၢအဟံၣ်ပူၤလီၤ. ဒုးဟဲထီၣ်ပှၤလၢအဘၣ်တၢ်စၢဃာ်လၢထးသွဲလီၤ. မ့မ့ၢ်ပှၤပူထီၣ်တၢ်ဖိန့ၣ် အိၣ်ဝဲဆိးဝဲလၢအလီၢ်အိၣ်သယုၢ်လီၤ. ပှၤပူထီၣ်တၢ်ဖိစံး ပှၤလၢအမၤအၢမၤနး ပှၤဖှီၣ်ဖိယာ်ဖိ ပှၤဘၣ်ဆီၣ်ဘံၣ်ဆီၣ်ဘၢတၢ်ဆၢန့ၣ် ပှၤလၢတသ့ၣ်ညါတၢ်တီတၢ်လိၤ တအိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်ပာ်ထီၣ်ထီသးထီဒါယွၤ အဝဲဆၢန့ၣ် ပှၤပူထီၣ်တၢ်ဖိဆၢန့ၣ် ကအိၣ်သယုၢ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤလဲၤလၢညါဟၣ်စံနၤ, ကစၢ်ယွၤန့ၣ် ဟၣ်စံနၤန့ၣ် အိၣ်ဒီးအလ့ၣ်ကဟၣ် 10,000, ဒီးအဝဲဒၣ်လဲၤဒၣ်လၢကစၢၢ်စံနၤ, ကစၢၢ်စံနၤန့ၣ်န့ၣ် အဝဲဟ့ၣ်လီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢတၢ်သိၣ်တၢ်သီ, ပပိာ်ကစၢ်ယွၤအခံန့ၣ်န့ၣ် တမ့ၢ်ပစံးထီၣ်ပတြၢၤကစၢ်ယွၤဒီးပအိၣ်ဒီးတၢ်သိၣ်တၢ်သီ လၢပကပာ်ပာ်စီဆှံမုၢ်အိၣ်ဘှံးနံၤဝဲဒၣ်ဝဲဆၢန့ၣ် တၢ်မၤလိာ်အထံၣ် 10 ပကစၢ်သးဘိယ့ၣ်ၡူးခရံာ်မၤလိာ်အဲၣ်ယွၤနကစၢ် အဃိသတးန့ၣ်န့ၣ်ဒီး ယွၤလဲၤလၢညါဟၣ်စံနၤ, စံနၤဟ့ၣ်လီၤဝဲတၢ်သိၣ်တၢ်သီလီၤ. ဒီးလၢ လံာ်မးသဲအဆၢဒိၣ် 5 ပူၤန့ၣ် ကစၢ်သးဘိယ့ၣ်ၡူးခရံာ်လဲၤထီၣ်လၢ အခီပညီန့ၣ် ကစၢၢ်လိၤဒီးအဝဲဒၣ်စံၣ်တဲၤတဲလီၤတၢ် အဝဲဆၢန့ၣ် ကစၢ်ယွၤအတၢ်သိၣ်တၢ်သီလၢတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. သိဖိထိၣ်လွံၢ် စ့ထူဖျါ အခီပညီန့ၣ်န့ၣ် ပှၤအံၣ်စရ့လးဖိဆၢန့ၣ် မ့ၢ်ဒၣ်ယွၤအသိဖိလီၤ. ပှၤအံၣ်စရ့လးဖိန့ၣ်န့ၣ် မ့ၢ်ဒၣ်မၤအသးဒ်သိး ကစၢ်ယွၤအထိၣ်လွံၢ်လီၤ. အဝဲသ့ၣ်အဒံအစ့န့ၣ်န့ၣ် မၤသးဒ်သိး စ့ဒီးထူဒီး ဒီးအဝဲန့ၣ်အိၣ်ဖျါဝဲဒၣ်လီၤ. အဃိသတးန့ၣ်န့ၣ်ဒီး ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်တီတၢ်လိၤ ယွၤအတၢ်ဂ့ၤတၢ်ဝါဆၢန့ၣ် ကအိၣ်ဖျါထီၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်အလိၤအံၤန့ၣ်လီၤ. ယွၤအိၣ်ဒီးအလ့ၣ်ကဟၣ် 20,000 လီၤ. ယွၤလဲၤလၢပမဲာ်ညါလၢပှၢ်မုၢ်ကနၢဒီးဟ့ၣ်လီၤပှၤလၢတၢ်သိၣ်တၢ်သီဒီးပတၢ်အိၣ်မူန့ၣ် ကပီၤထီၣ်ဝဲဒၣ်လၢ ပလူၤပိာ်ထွဲယွၤအတၢ်သိၣ်တၢ်သီတၢ်မၤလိာ်အခံ လၢအိၣ်မူလၢတၢ်တီတၢ်လိၤ တၢ်စံးထီၣ်ပတြၢၤ တၢ်နာ်အီၤ တၢ်သန့ၤသး တၢ်အဲၣ်ပှၤလၢပခိၣ်ပဃၢၤ တၢ်အဲၣ်ပဒုၣ်ပဒါဒၣ်လဲာ်အံၤန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 7, ပတုၤလၢအဆၢဖိ 18 လီၤ. ယွၤဧၢ, တုၤလၢနထီၣ်လၢနပှၤဂီၢ်မုၢ်အမဲာ်ညါ, ဒီးတုၤနလဲၤတၢ်လၢပှၢ်မုၢ်ကနၢဒီး စ့လး, စ့လးန့ၣ် နမ့ၢ်အိၣ်ဒီးတၢ်သူၣ်ဝံၣ်သးဆၢန့ၣ် ဒီးအဝဲအံၤန့ၣ် တဘျီတခီၣ်နဘၣ်အိၣ်ကတီၤ, နဘၣ်အိၣ်ဘှံးဒ်န့ၣ်စ့ၢ်နီၤ. ကစၢ်ယွၤန့ၣ် ကတဲာ်ကတီၤကျဲလၢပဂီၢ် ဒီးလဲၤလၢပမဲာ်ညါလီၤ. ပှၤဂီၢ်မုၢ်အမဲာ်ညါ, တုၤနလဲၤတၢ်လၢပှၢ်မုၢ်ကနၢဒီး ဟီၣ်ခိၣ်ဆၢစိး မူခိၣ်ဒုးလီၤဆီစ့ၢ်ကီးတၢ်လၢကစၢ်အမဲာ်ညါ, စံနၤဒၣ်လဲာ်လၢကစၢ်အမဲာ်ညါ အံၣ်စရ့လးအကစၢ်လီၤ. မူခိၣ်ဒုးလီၤဆီဝဲဒၣ်မနုၤလဲၣ်, ကိၣ်မၤနၤဒီး ထိၣ်ဘိၣ်ဆၢဒီးတၢ်ဆိၣ်ဂ့ၤဆိၣ်ဝါဆၢန့ၣ် အဝဲနမၤတၢ်ဟဲဆူအါအါကလဲာ်, အဝဲန့ၣ် နမ့ၢ်ကွၢ်က့ၤလၢ ကစၢၢ်စံနၤဒ်ဒီး အခီပညီန့ၣ်န့ၣ် ဘှ့ၣ်မုၢ်ပစီလီၤမ့ၢ်ဂ့ၤ မ့တမ့ၢ်အဃိသတးန့ၣ်ဒီး ကိၣ်မၤနၤဟဲလီၤမ့ၢ် မၤသးဒ်သိးတၢ်ဆူအါအါကလဲာ်, ကစၢ်ဧၢ, နမၤကျၢၤနတၢ်န့ၢ်သါဖဲတၢ်ဘှံးအသးအခါန့ၣ်လီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိန့ၣ်မ့ၢ်ဒၣ်ကစၢ်ယွၤ အတၢ်န့ၢ်သါလီၤ. ဒီးဝံၤလီၤတီၤအခါဒီး ကစၢ်ယွၤလုၢ်အီၣ်လုၢ်အီလၢယွၤအစိကမီၤဒီး အဝဲမၤကျၢၤအသးဖဲတၢ်ဘှံးအသးအခါလီၤ. ဒီးပှၤတဖုအိၣ်ဝဲဆိးဝဲလၢနပူၤ, နကတဲာ်ကတီၤတၢ်လၢတၢ်ဂ့ၤအဃိ, လၢပှၤဖှီၣ်ဖိယာ်ကဲအဂီၢ် ယွၤဧၢ, ဖှီၣ်ဖိယာ်ကဲ, ဖှီၣ်ဖိယာ်ကဲစံးန့ၣ်န့ၣ် တထူးတတီၤလီၤ. နီတဘျီဂဲၤလိာ်တၢ်ထဲလဲၣ်, မၤတၢ်ထဲလဲၣ်, ကျဲးစၢးထဲလဲၣ်, ကူၣ်ထီၣ်တၢ်ထဲလဲၣ်, အခီပညီန့ၣ် ပှၤအၢပှၤသီယဲန့ၣ် အိၣ်လၢအခီပညီန့ၣ် ကအီၣ်နစီၣ်ယဲဘၣ်. နဒီလီၤနစီၣ်ဒီးပှၤဘ့အီၤ, နဒီလီၤနဖံးမၤတၢ်မၤတၢ်ဒီး တၢ်ကဲထီၣ်လိၣ်ထီၣ် တၢ်ဟးဂီၤအိၣ်အဃိသတးန့ၣ်ဒီး ပှၤဖှီၣ်ဖိယာ်ကဲအဂီၢ် ယွၤဧၢ, အဆၢဖိ 11 န့ၣ် ကစၢ်ဟ့ၣ်လီၤအကလုၢ် ပိာ်မုၣ်လၢအကတိၤတြီတၢ်ကစီၣ်န့ၣ် အိၣ်ဂီၢ်မုၢ်ဖးဒိၣ်လီၤ. အခီပညီန့ၣ်န့ၣ် ကစၢ်ယွၤအကျဲပှၤတအဲၣ်ဒိးပိာ်ထွဲ, ဒီးပှၤတြီကစၢ်ယွၤအကျဲသ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အဝဲဆၢန့ၣ်န့ၣ် မ့ၢ်ဒၣ်ပိာ်မုၣ်သ့ၣ်တဖၣ် အခီပညီန့ၣ် လၢအကတိၤတၢ်ကဘျံးကဘျၣ် တအိၣ်လၢတၢ်မ့ၢ်တၢ်တီအဂီၢ်အံၤဘၣ်န့ၣ်လီၤ. သုးမုၢ်အစီၤပၤတဖၣ်ဃ့ၢ်ထီၣ်ကွံာ်ဝဲ, ဃ့ၢ်ကွံာ်ဝဲ, ပိာ်မုၣ်လၢအအိၣ်ဒၣ်လၢဟံၣ်ပူၤန့ၣ် နီၤဖးတၢ်ဂုာ်န့ၣ်လီၤ. အခီပညီန့ၣ် ပိာ်မုၣ်လၢအစံးထီၣ်ပတြၢၤကစၢ်ယွၤအအိၣ်, ပိာ်မုၣ်လၢအဝဲသ့ၣ်မၤနၢၤအဒုၣ်အဒါအဃိဒီးနီၤဖးန့ၢ်တၢ်ဂုာ်န့ၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. အဆၢဖိ 13, တုၤသုမံလီၤလၢသိကရၢၢ်အပူၤ, ကစၢ်သးဘိယ့ၣ်ၡူးခရံာ်စံးယဲဒၣ်အံၤ, ယမ့ၢ်ပှၤကွၢ်သိလီၤ. ယမ့ၢ်ပှၤကွၢ်သိအဂ့ၤတဂၤလီၤ. အဝဲအသိဖိဆၢန့ၣ် မံလီၤလၢကရၢၢ်ညါပူၤ အခီပညီလဲၤတၢ်, ဒီးကစၢ်ယွၤမၢအသူၣ်ထီၣ်အဒဲတတီၤဘၣ်တတီၤ တတီၤဘၣ်တတီၤ, တၢ်ကမၤအသးဒ်ထိၣ်လွံၢ်အဒံးအစ့ ဖှူဝဲလၢစ့, အခီပညီတၢ်လၢပှၤအံၣ်စရ့လးဖိန့ၣ် အဝဲမ့ၢ်ဝဲဒၣ်ကစၢ်ယွၤအထိၣ်လွံၢ်ယဲလီၤ. အဃိသတးန့ၣ် သးစီဆှံဟဲလီၤ ဒ်ထိၣ်လွံၢ်အသိးန့ၣ်လီၤ. အဝဲထိၣ်လွံၢ်ဒံး အထိၣ်ဒံးဖျါဘီ ဒ်ထူစီအသိးန့ၣ်လီၤ. တုၤတၢ်သ့တၢ်လၢာ် မၤလီၤပြံလီၤပြါစီၤပၤတဖၣ်လၢအပူၤဒီး တၢ်ဟဲဆူလၢမူခိၣ်လၢစၤလမိၣ်အလိၤန့ၣ်လီၤ. စၤလမိၣ်အီၤန့ၣ်န့ၣ် အဝဲကစၢၢ် Zalmon အိၣ်ဝဲဒၣ်လၢရှက့ၣ်အညါပူၤန့ၣ်လီၤ. အဝဲန့ၣ် အဝဲသ့ၣ်မၤနၢၤတၢ်ဒီး အဝဲသ့ၣ်မၤန့ၢ်ဝဲအကီၢ် ကီၢ်တၢ်စံးပာ်ကီၢ်ကနၤဒီး အဝဲသ့ၣ်တဖၣ်န့ၣ် မၤလီၤပြံလီၤပြါဒုၣ်ဒါသ့ၣ်တဖၣ်န့ၣ်လီၤ. အဆၢဖိ 15 န့ၣ်န့ၣ် ယွၤအကစၢၢ်ကလိမ့ၢ်ၡဘၤအကစၢၢ်, တၢ်ထီၣ်ထီတဖၣ်မ့ၢ်ကစၢၢ်ၡဘၤအကစၢၢ်လီၤ. သုကွၢ်တကျ့လၢသုမဲာ်လၢကစၢၢ်တဖျၢၣ်လၢအဘၣ်ကစၢ်အသးလၢအကအိၣ်ဝဲဆိးဝဲလၢအလိၤန့ၣ် မ့ၢ်ဘၣ်မနုၤလဲၣ်. တၢ်ထီၣ်ထီတဖၣ်အကစၢၢ် အကစၢၢ်ဧၢ, မ့ၢ်လံ, ယွၤအိၣ်လၢအလိၤလီၤထူလီၤယိာ်လီၤ. အဝဲအံၤန့ၣ်န့ၣ် ဘၤၡါအကစၢၢ်အံၤန့ၣ်န့ၣ် အဝဲတဒ်သိးဒီးဃ့ရမိၣ်အကစၢၢ်, ဃ့ရမိၣ်အကစၢၢ်န့ၣ် အိၣ်လၢစူၤရံအညါပူၤဒီး အဝဲန့ၣ်န့ၣ် ပှၤလၢအဘါတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် အဝဲသ့ၣ်ပာ်ဒိၣ်ပာ်ကဲဝဲဒၣ် ဃ့ရမိၣ်အကစၢၢ် ဒီးအဝဲန့ၣ် ဘၤၡါအကစၢၢ်အံၤန့ၣ်န့ၣ် အဝဲသ့ၣ်အိၣ်ဝဲဒၣ်လၢအံၣ်စရ့လးကလံၤစိးတခီ, ဒီးအဝဲန့ၣ်မ့ၢ်ကစၢၢ်လၢအဝဲသ့ၣ်တဖၣ်ပာ်ဒိၣ်ဝဲ ပှၤအံၣ်စရ့လးဖိသ့ၣ်တဖၣ်ပာ်ဒိၣ်ဝဲဒီး ပှၤကလုာ်ဂၤသ့ၣ်တဖၣ်န့ၣ် ကွၢ်ဟ့ဝဲဒၣ်ကစၢၢ်ဝဲဒီး ဖဲကစၢ်ယွၤအိၣ်အလီၢ်ဝဲန့ၣ်န့ၣ် ပှၤကလုာ်ဂၤသ့ၣ်တဖၣ်န့ၣ် ကွၢ်ဟ့လီၤ. အဃိသတးန့ၣ် အဆၢဖိ 17 စံးဝဲဒၣ်လၢ ယွၤအလံာ်ကၤအိၣ်ဝဲ 2100 ဘၣ် 1000, 1000 ဘၣ် 1000 လီၤ. ယွၤအိၣ်ဝဲလၢအကျါစံနါအလီၢ်စီဆှံအပူၤလီၤ. အဃိသတးန့ၣ်န့ၣ်ဒီး ကစၢၢ်စံနါ ဒီးကစၢၢ်ဘၤၡါ အဝဲစ့ၣ်န့ၣ်န့ၣ် တၢ်လီၢ်လၢကစၢ်ယွၤဃုထၢဒီးကစၢ်ယွၤအိၣ်ဝဲလီၤ. နလဲၤထီၣ်လံဆူတၢ်ထီၣ်ထီလံ, နမိၣ်ထီၣ်မၢကၢကုၢ်လံ, တၢ်လၢအမၢကၢကုၢ်တၢ်န့ၣ်လီၤ. နဟံးန့ၢ်လံ တၢ်ဟ့ၣ်လၢပှၤကညီအဂီၢ် လၢပှၤပူထီၣ်တၢ်ဖိအဂီၢ်ဒၣ်လဲာ်, ဒ်သိးယွၤကစၢ်ကအိၣ်ကဆိးဒီးအီၤလီၤ. အဃိသတးန့ၣ်ဒီး ကစၢ်ယွၤဟ့ၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢကမၤနၢၤတၢ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံတီၤတတီၤလီၤ. တၢ်မၤလိသၢတီၤတတီၤန့ၣ်မ့ၢ်ဝဲဒၣ် ပမၤလၢထါဒီးပစံးလၢ ဝံယိာ်ကိးနံၤစီၤပၤဆှံ, တၢ်လၢပတၢ်ဝံတၢ်ယိာ်ဆၢန့ၣ် ကစၢ်ယွၤလၢအမ့ၢ်ဝဲဒၣ်ပစီၤပၤ ပှၤစီဆှံတဂၤန့ၣ်န့ၣ် အဝဲဒၣ်ဝံယိာ်တၢ်လီၤ. မၤနၢၤပတြၢၤခဲလၢာ်လံ. အဃိသတးန့ၣ် ပမၤနၢၤတၢ် ဒီးပှၤအံၣ်စရ့လးမၤနၢၤတၢ် ဒီးစံးထီၣ်ပတြၢၤ ဒီးမၤနၢၤဝဲဒၣ်ကီၢ်ကနၤန့ၣ် နုာ်လီၤဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ယွၤလၢအဝံပတၢ်ဝံတၢ်ယိာ်ကိးနံၤစီၤပၤ လၢကစၢၢ်စီဆှံန့ၣ် အဃိန့ၣ် မၤသဘှံးကွံာ်ဝဲဒၣ် ဒုၣ်ဒါဒီးဟ့ၣ်အပှၤဃုထၢတဖုလၢတၢ်မၤနၢၤအံၤန့ၣ်လီၤ. အဆၢဖိ 19 ပလၢ 27 လီၤ. မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. အဃိသတးန့ၣ်န့ၣ်ဒီး ပှၤဟီၣ်ခိၣ်ဖိခဲလၢာ်ခဲဆ့ကဘၣ်သ့ၣ်ညါဝဲဒၣ်လၢ တၢ်ခီၣ်ထံးန့ၣ်မ့ၢ်ဒၣ်ယွၤလီၤ. တၢ်လၢအကအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်လၢမုၢ်မဆါတနံၤညါအံၤ အခီပညီန့ၣ်န့ၣ် တၢ်တဘၣ်လီၢ်ဘၣ်စး တၢ်တၢထီၣ်တၢလီၤ တၢ်ဒုးတၢ်ယၤ တၢ်သၣ်ဝံၤလီၤဒိ တၢ်ဆူးတၢ်ဆါအကလုာ်ကလုာ် မျိုးမျိုး ရှဲန့ၣ်န့ၣ် ပလဲၤလၢပတၢ်ကူၣ်ဘၣ်ကူၣ်သ့တန့ၢ်ဘၣ်. ပကဘၣ်ဟဲက့ၤဆူကစၢ်ယွၤအအိၣ် ပီၢ်ယၢ်လီၤက့ၤပသးဒီးတၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ယွၤမ့ၢ်တၢ်အုၣ်က့ၤခီၣ်က့ၤပှၤအကစၢ်လီၤ. ဒီးတၢ်ဟးထီၣ်လၢတၢ်သံအပူၤတဖၣ်န့ၣ် အိၣ်ဝဲဒီးကစၢ်, တၢ်ဟးထီၣ်လၢတၢ်သံအပူၤစံးန့ၣ် မုၢ်မဆါတနံၤတၢ်ဆူးတၢ်ဆါ အဝဲပဟးထီၣ်တန့ၢ်ဒံးဘၣ်. အခီပညီတၢ်ဝဲဆဲန့ၣ်န့ၣ် အိၣ်ဒၣ်လၢကစၢ်ယွၤအပူၤန့ၣ်လီၤ. တၢ်ဒုးတၢ်ယၤအတၢ်သံ, တၢ်ဖှီၣ်တၢ်ယာ်အတၢ်သံ, တၢ်ထီဒုၣ်ထီဒါလိာ်သးအတၢ်သံ, တၢ်မၤအၢမၤနးသ့ၣ်တဖၣ် discrimination ဆဲန့ၣ် အခီပညီန့ၣ်န့ၣ် human rights ဆဲန့ၣ်န့ၣ် တၢ်လၢအကမၤဟးဂီၤပှၤ ဟ့ၣ်ပှၤဆဲန့ၣ် အဝဲန့ၣ် ပှၤလၢအကအုၣ်က့ၤခီၣ်က့ၤပှၤန့ၣ်မ့ၢ်ဒၣ်ယွၤလီၤ. မ့ၢ်မးယွၤမၤသဘှံးဒုၣ်ဒါတဖၣ်အခိၣ်, အဃိသတးန့ၣ် ပမၤထါန့ၣ်စံးဝဲဒၣ်လၢ ယွၤတံၢ်လီၤကွံာ်ဒုၣ်ဒါအခိၣ်, ပှၤလၢအလဲၤတၢ်လၢအတၢ်ကမၣ်အပူၤန့ၣ် အခိၣ်အိၣ်ဒီးခိၣ်သူန့ၣ်လီၤ. အခီပညီန့ၣ် အလဲၤလၢအတၢ်ကမၣ်ညါဘုစၢ်မီၤန့ၣ် အိၣ်ဒီးအခိၣ်သူ, အခီပညီန့ၣ် ပာ်ထီၣ်ထီဒံးအသးဒ်န့ၣ်လီၤ. ယွၤစံးဝဲဒၣ် ယကဒုးဟဲက့ၤတၢ်လၢဘၤၡါ, ယကဒုးဟဲက့ၤတၢ်လၢပီၣ်လဲၣ်အတၢ်ယိာ်အပူၤ, ဒ်သိးနကဘျၢနခီၣ်လၢတၢ်သွံၣ်အပူၤ, ဒ်သိးနကထွံၣ်, ဒ်သိးနထွံၣ်အပျ့ၤ ကလ့ၢ်နဒုၣ်နဒါအံၤန့ၣ်လီၤ. အခီပညီန့ၣ်န့ၣ် အဝဲနကမၤနၢၤကွံာ် နဒုၣ်နဒါတၢ်လၢအလီၤဘျၢလၢပီၣ်လဲၣ်ညါပူၤ, အံၣ်စရ့လး ဖၤရိၤအသုးမုၢ်သ့ၣ်တဖၣ် လၢအလီၤဘျၢလၢပီၣ်လဲၣ်အတၢ်ယိာ်အပူၤယဲန့ၣ် အဝဲအံၤယဲန့ၣ် ဒုၣ်ဒါယဲန့ၣ် ကဟဲအိၣ်ထီၣ်လီၤ တကတီၢ်ဘၣ်တကတီၢ်, ဒ်သိးနကဘျၢလီၤနခီၣ်လၢတၢ်သွံၣ်အပူၤ, ဒ်သိးနထွံၣ်အပျ့ၤ ကလ့ၢ် နဒုၣ်နဒါန့ၣ်လီၤ. အခီပညီန့ၣ် တၢ်မၤနၢၤကအိၣ်ဝဲဒၣ်လၢနဆၣ်ဖိကီၢ်ဖိသ့ၣ်တဖၣ်အပူၤဒၣ်လဲာ်လီၤ. ထံၣ်ဘၣ်ဝဲလၢနလဲၤတၢ်ယွၤဧၢ, ယကစၢ်ဧၢ, ယစီၤပၤ အလဲၤတၢ်လၢအလီၢ်စီဆှံအပူၤန့ၣ်လီၤ. အခီပညီ နကထံၣ်ဘၣ်ကစၢ်ယွၤမၤတၢ်လၢအလီၢ်စီဆှံ, ပှၤသးဝံၣ်တၢ်ဖိလဲၤလၢညါ, ပှၤဒ့တၢ်ဖိလၢခံ လၢပှၤမုၣ်ကနီၤတဖၣ် လၢအပီၢ်တၢ်တဖၣ်အကျါလီၤ. အဃိသတးန့ၣ် ပှၤဂီၢ်မုၢ် ပှၤဒ့တၢ် ပှၤသူၣ်ဝံၣ်သးဆၢတၢ် ပှၤဂီၢ်မုၢ် ပှၤပိာ်မုၣ်ဆဲန့ၣ်န့ၣ် ပိာ်ထီၣ်အခံဒီးစံးထီၣ်ပတြၢၤကစၢ်ယွၤဒီးလဲၤထီၣ်ဆူ အခီပညီန့ၣ် ယွၤအလီၢ်စီဆှံအပူၤန့ၣ်ဒီး လၢတၢ်အိၣ်ဖှိၣ်ကျါန့ၣ် စံးထီၣ်ပတြၢၤယွၤတက့ၢ်. ပှၤလၢအမ့ၢ်အံၣ်စရ့လးအထံထီၣ်ပၢၤလီၤ. ပှၤလၢအမ့ၢ်အံၣ်စရ့လးအထံထီၣ်ပၢၤ လၢအလူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတဘိယူၢ်ဃီလီၤ. ပှၤဆံး ပှၤလၢအပၢအီၤဘံၣ်ယၤမံၣ် အိၣ်ဖဲန့ၣ် အခီပညီန့ၣ် အံၣ်စရ့လးအဒူၣ်အကျါန့ၣ်န့ၣ် ပှၤဘံၣ်ယၤမံၣ်ဖိန့ၣ် ပှၤအဆံးကတၢၢ်တဒူၣ်လီၤ. ပှၤ 10 ဒူၣ်အကျါ ဘၣ်ဆၣ်က့န့ၣ်ဒီး ဘံၣ်ယၤမံၣ်အဒူၣ်စ့ၢ်မီၤန့ၣ်ဒီး ကမၤနၢၤဝဲဒၣ် ယူဒၤအပဒိၣ်ဖးဒိၣ်တဖၣ်ဒီးအပှၤဂီၢ်မုၢ်ဒီး စပူလိၣ်အပဒိၣ်ဖးဒိၣ် နၤတလံအပဒိၣ်ဖးဒိၣ်န့ၣ်လီၤ. အခီပညီန့ၣ်န့ၣ် ပှၤဃုထၢဖိ အဒူၣ်အဆံးကတၢၢ်မ့ၢ်ဂ့ၤ, အစီၤပၤမ့ၢ်ဂ့ၤ, အပဒိၣ်မ့ၢ်ဂ့ၤန့ၣ် အဝဲကမၤနၢၤဝဲဒၣ် အခီပညီန့ၣ် ကီၢ်ကနၤ အသုးမုၢ်သံၣ်ဘိအပဒိၣ်ပပှၢ်ထံကီၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိသၢတီၤတတီၤလီၤ. တၢ်မၤလိလွံၢ်တီၤတတီၤန့ၣ်န့ၣ် လွံၢ်မံၤတမံၤန့ၣ်မ့ၢ်ဒၣ် စီၤပၤစိာ်နုာ်ခိၣ်ဖးဟဲ ကစၢ်ယွၤ မ့ၢ်စီၤပၤ ဒီးကဘၣ်တၢ်စိာ်နုာ်အီၤ ဒီးအခိၣ်ဖး ဒီးအဝဲကဟဲဝဲဟီၣ်ခိၣ်ဘီမုၢ် ပတြၢၤဝဲ အဃိသတးန့ၣ် ပှၤဟီၣ်ခိၣ်ဘီမုၢ်ခဲလၢာ်ခဲဆ့ တၢ်လၢတၢ်လၤတၢ်ကပီၤန့ၣ်အိၣ်ဒၣ်လၢကစၢ်ယွၤလီၤ. မုၣ်ကီၤလံၢ်န့ၣ် မၤဒီးယွၤအစိကမီၤ ဘၣ်ဆၣ်က့န့ၣ် ယွၤအလၤကပီၤန့ၣ် အဝဲမၤတဘၣ်. အဃိသတးန့ၣ် တၢ်လၤတၢ်ကပီၤန့ၣ်အိၣ်ဝဲဒီးယွၤ ဒီးယွၤအလၤကပီၤန့ၣ် ကဘၣ်တၢ်စိာ်နုာ်အီၤ ဆူယွၤအလီၢ်စီဆှံပူၤ ဒီးပှၤဟီၣ်ခိၣ်ဖိခဲလၢာ်န့ၣ် ကသးဝံၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဆၢဖိ 28 ပလၢ 35 လီၤ. နကစၢ်မၤလိာ်နဂံၢ်နဘါမၤဆူၣ်ထီၣ် ကစၢ်ဧၢ, တၢ်လၢနမၤလၢပဂီၢ်တက့ၢ်. အခီပညီန့ၣ်န့ၣ် အဝဲန့ၣ် ကစၢ်ယွၤ ဒုၣ်ဒါသ့ၣ်တဖၣ် အိၣ်ဝဲဒၣ်အါအဃိသတးန့ၣ်ဒီး ကစၢ်ယွၤကလီၣ်ဖျါထီၣ်အစိကမီၤဒိၣ်န့ၢ်အလီၢ်. စီၤပၤတဖၣ်ကဟဲစိာ်ခိၣ်ဖးဆူနအိၣ်လၢနနုာ်လၢယရူၤၡလ့ၣ်အပူၤအဃိန့ၣ်လီၤ. သိၣ်ဃီၣ်တပိၤ အဆၣ်ဖိကီၢ်ဖိအမံၤ အဝဲန့ၣ်န့ၣ် humble နီၤ, humble bring back bars of silver နီၤ, humble bring bars of silver အခီပညီန့ၣ် နကဘၣ်ဟဲစိာ်န့ၢ် စ့အကူၣ်တဖၣ်နီၤ, အဝဲတပိၤ ဆၣ်ဖိကီၢ်ဖိအမံၤအီၤန့ၣ် အဝဲတဲဝဲဒၣ်လၢအဝဲန့ၣ်အိၣ်ဒၣ် အဲၤကူပတူးလီၤ, အဲၤကူပတူးနီၤ. အဃိသတးန့ၣ် သိၣ်ဃီၣ်တပိၤဖိ ဆၣ်ဖိကီၢ်ဖိအမံၤ, ဂီၤဖံးဖးတၢ်အိၣ်ဖှိၣ် ဒီးပှၤဂီၢ်မုၢ်အဂီၤဖံးဖိ ဖဲအဆီၣ်လီၤအသး လၢစ့အကူၣ်တဖၣ်န့ၣ်တက့ၢ်. အဝဲအံၤန့ၣ်န့ၣ် ပှၤစဲန့ၣ်ကဟဲစိာ် အခီပညီန့ၣ်န့ၣ် bars of silver စ့အဘ့ၣ်ဘၣ်ယဲန့ၣ် ဒီးအဝဲသ့ၣ်ကဟဲစိာ်ဝဲဒၣ်ဆူကစၢ်ယွၤအအိၣ်အံၤန့ၣ်လီၤ. မၤလီၤပြံလီၤပြါပှၤလၢအဘၣ်အသးဒုးသုတက့ၢ်. ပှၤလၢအဘၣ်အသးလၢဒုးသုတက့ၢ်. ပှၤတနီၤနီၤန့ၣ် အဲၣ်ဒိးဒုးတၢ်, အဲၣ်ဒိးမၤနၢၤတၢ်, အဲၣ်ဒိးဆီၣ်ဘံၣ်ဆီၣ်ဘၢတၢ်. တၢ်လၢယၤ မော်စီတုံး အခါဒီး မော်စီတုံးတဲလီၤ အာဏာ သေနတ်ပြောင်းဝမှာ ရှိတယ်. အခီပညီ နမ့ၢ်မၤလၢတၢ်ဒုးန့ၣ် ပှၤဒိကနၣ်နၤ တၢ်စုဆူၣ်ခီၣ်တကးန့ၣ် ပှၤဒိကနၣ်နၤခဲလၢာ်ခဲဆ့လီၤ. အဃိသတးန့ၣ်ဒီး ပှၤလၢအဘၣ်အသးလၢဒုးသု မၤလီၤပြံလီၤပြါလီၤ. ပဒိၣ်ဒီးအခ့အပှၤတဖၣ်ကဟဲကဲထီၣ်လၢအဲၤကူပတူး ကူၡး, ကူၡးန့ၣ် ပှၤအၤဖရံကၤနီၤ, ကယူာ်ထီၣ်ဆူယွၤအအိၣ်လီၤ. ဟီၣ်ခိၣ်အဘီအမုၢ်ဧၢ, သးဝံၣ်ထီၣ်ယွၤဒီးစံးထီၣ်ပတြၢၤယွၤတက့ၢ်. ပှၤလၢအဒိးမူခိၣ်အမူခိၣ်လၢပျၢၤလၢကစၢၢ်တဂၤန့ၣ် စံးထီၣ်ပတြၢၤတက့ၢ်. အခီပညီန့ၣ်န့ၣ် ကစၢ်ယွၤန့ၣ်န့ၣ် အိၣ်ဝဲလၢအတၢ်ထီကတၢၢ်, မူခိၣ်အမူခိၣ်စ့ၢ်န့ၣ် အိၣ်ဝဲဒၣ်လၢတၢ်ဘၣ်တ့ခဲလၢာ်အဖီခိၣ်အံၤန့ၣ်လီၤ. ပှၤလၢအဒိးမူခိၣ်မူခိၣ်န့ၣ်နီၤ, မူခိၣ်လၢပျၢၤကစၢၢ်တဂၤန့ၣ် စံးထီၣ်ပတြၢၤတက့ၢ်. ကွၢ်ကွၢ်, အကလုၢ်လီၤဝဲအသီၣ်ဖးဒိၣ်လီၤ. ပာ်တၢ်ဂံၢ်ဆူၣ်ဘါဆူၣ်လၢယွၤတက့ၢ်. အလၤကပီၤအိၣ်ဝဲလၢအံၣ်စရ့လးအဖီခိၣ်, ဒီးအစိကမီၤအိၣ်ဝဲလၢတၢ်အၢၣ်တဖၣ်လီၤ. ယွၤဧၢ, နမ့ၢ်တၢ်ပျံၤအလီၢ်လၢနလီၢ်စီဆှံအပူၤ, အံၣ်စရ့လးအကစၢ် မ့ၢ်ပှၤလၢအဟ့ၣ်ပှၤဂီၢ်မုၢ်လၢအဂံၢ်အဘါဒီးတၢ်အစိကမီၤလီၤ. စံးထီၣ်ပတြၢၤယွၤတက့ၢ်. အဃိသတးန့ၣ်န့ၣ်ဒီး တၢ်ဂံၢ်တၢ်ဘါ တၢ်စိတၢ်ကမီၤ တၢ်ဘျုးတၢ်ဖှိၣ် တၢ်လၢတၢ်ပှဲၤန့ၣ် အိၣ်ဝဲဒၣ်လၢပှၤအံၣ်စရ့လးညါပူၤ ခီဖျိကစၢ်ယွၤဟ့ၣ်လီၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး လံာ်စီဆှံတတီၤအံၤန့ၣ် သိၣ်လိပှၤဒၣ်လၢ ကစၢ်ယွၤလဲၤတၢ်လၢပမဲာ်ညါ, ကစၢ်ယွၤထုးထီၣ်ကွံာ်ပှၤလၢတၢ်အၢတၢ်သီအပူၤလီၤ. အဃိသတး ပကဘၣ်သန့ၤပသးလၢအီၤ, ဒီးပဘၣ်စံးထီၣ်ပတြၢၤမၤလၤမၤကပီၤ ဒီးဟဲစိာ်တၢ်လၤတၢ်ကပီၤသ့ၣ်တဖၣ်ဆူကစၢ်ယွၤအအိၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မုၢ်မဆါတနံၤညါ တၢ်အၢတၢ်သီ တၢ်ဖှီၣ်တၢ်ယာ် တၢ်ဆူးတၢ်ဆါ တၢ်ဃံးတၢ်စ့ၤ တၢ်ကီတၢ်ခဲ ကျဲတပၢၢ်တၢ်တပၢၢ်သ့ၣ်တဖၣ်အိၣ်ဝဲဒၣ်အါမး, ကျဲခံးတၢ်ခံးသ့ၣ်တဖၣ်အိၣ်ဝဲအါမး, ဒီးဒ်နဆှၢနပှၤကလုာ် ပှၤအံၣ်စရ့လးဖိသ့ၣ်တဖၣ်လၢပှၢ်မုၢ်ကနၢပှဲၤဒီး ယွၤအဘျုးယွၤအတၢ်ဆိၣ်ဂ့ၤစိကမီၤ ဒ်အမၤနၢၤတၢ်အသိးအံၤန့ၣ်ဒီး ကစၢ်ယွၤဧၢ, လဲၤတၢ်ဒီးပှၤ ခုကယာ်ပှၤ ဆိၣ်ဂ့ၤပှၤ, ပှၤတီပှၤလိၤ ကမူဝဲလၢတၢ်နာ် ဒီးကမၤနၢၤတၢ်ကသ့, ကစၢ်ယွၤဆိၣ်ဂ့ၤက့ၤပှၤကလုာ်သ့ၣ်တဖၣ် တကလုာ်ဘၣ်တကလုာ် တကလုာ်ဘၣ်တကလုာ် ကဒိးန့ၢ်ဘၣ်ဝဲတၢ်ထူၣ်ဖျဲး တၢ်သဘျ့ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ် ကကတၢၢ်ကွံာ်ဝဲလၢတကတီၢ်အံၤဒီးတနံၤအံၤ လၢယွၤအဘျုးယွၤအစိကမီၤအဃိ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ